ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤဒၣ်ဝဲန့ၣ် February 19 သီ 2026, ဒီးပကတဲဘၣ်ဃးဝဲဒၣ် ဘိၣ်နဂၤအဂ့ၢ်တစဲးနီၤ. ပှၤတဂၤလၢအမံၤဟူသၣ်ဖျါဝဲဒၣ်လၢတၢ်ကိးလၢဘိၣ်နဂၤန့ၣ်နီၤ, နဂါန့ၣ် အခီပညီမနုၤလဲၣ် ပယိၤမ့ၢ်ဧါ. ခဲအံၤန့ၣ် ဘၣ်တၢ်က့ၤကိးဂ့ၤဝဲဒၣ်လၢ ဘိၣ်တံၣ်ကၣ်နီၤ, ဘၣ်တၢ်က့ၤကိးဂ့ၤလၢထီကလဲာ်, ဘၣ်မနုၤဃိလဲၣ် အတဲတမျိုးမၤဝဲဒၣ်တမျိုးအဃိန့ၣ်လီၤနီၤ. ဒီးဘိၣ်နဂါဝဲအံၤန့ၣ်နီၤ အမံၤဟူသၣ်ဖျါဒိၣ်နီၢ်မးနီၤ, ယသ့ၣ်ညါမံၤဟူသၣ်ဖျါနီၤ လၢအပူၤကွံာ်န့ၣ်နီၤ ယမ့ၢ်တဲဒၣ်ဒ်သိး ယမ့ၢ်ဖးဝဲဒၣ်ကီၢ်ပယီၤတၢ်ကစီၣ်သ့ၣ်နီၤ ဘၣ်ဃးလၢတၢ်ဒုးတၢ်ယၤတပၤန့ၣ် အဝဲအမံၤဟဲထီၣ်မးမးနီၤ. ဒီးအဝဲတဝဲန့ၣ်နီၤ မ့ၢ်ဝဲဒၣ်အခီၣ်ထံးန့ၣ် ကဲဒၣ်ဒ်သိး PDF မ့ၢ်နီၤ, ပှၤလၢအဒုးဆၢက့ၤဝဲဒၣ် မင်းအောင်လှိုင် တဝဲ, ဒီးအဝဲန့ၣ် ကဲထီၣ်ဝဲဒၣ် PDF သ့ၣ်အခိၣ်ဒီး ပယီၤလၢ ဘၣ်မနုၤဃိ ပှၤတၢ်ဒုးဝဲဒၣ် မင်းအောင်လှိုင် န့ၣ် ပာ်ကလုာ်အါမျိုးန့ၣ် ပယီၤကလုာ်ပာ်ဃုာ်စ့ၢ်ကီးနီၤ. ဒီးလၢကီၢ်ပယီၤတၢ်ခၢၣ်သးဖဲန့ၣ်န့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် မြန်မာ့တော်ဝင်နဂါးတပ်တော် နီၤ, လၢအကိးဝဲဒၣ်လၢ Myanmar Royal Dragon Army နီၤ. စံးတၢ်န့ၣ်နီၤ ကီၢ်ပယီၤ အဝဲ ပယီၤ ကီၢ်ပယီၤ ပယိၤသုးမုၢ်ဒိၣ်ကန့ၣ်မ့ၢ်နီၤ. ဘၣ်ဆၣ်ဒီး အဝဲသ့ၣ်န့ၣ် ဒုးအိၣ်ထီၣ်ဝဲဒၣ်နီၤ MRDA လၢအမ့ၢ်ဝဲဒၣ် Myanmar Royal Dragon Army လၢ January 1 သီ 2022 ဖဲန့ၣ်နီၤ, ဒီးအခိၣ်န့ၣ်ကဲဝဲဒၣ် ဘိၣ်နဂါတဝဲနီၤ. ဒီးအဝဲသ့ၣ်အိၣ်ဝဲဒၣ်လၢ NUG အဖီလာ်, NUG န့ၣ်ကဲဒၣ် National Unity Government နီၤ, အဝဲန့ၣ်ကလုာ်ဒူၣ်ခဲလၢာ်စၢဖှိၣ် ဒုးအိၣ်ထီၣ်ဝဲဒၣ် NUG လီၤဆီဒၣ်တၢ်အါတက့ၢ် ပှၤလၢအမ့ၢ်ဝဲဒၣ် အောင်ဆန်းစုကြည် အပၣ်တံၣ်န့ၣ် ပာ်ဃုာ်ဝဲဒၣ် လၢဒုးအိၣ်ထီၣ်ဝဲဒၣ် NUG ဝဲအံၤ လၢကတီခိၣ်ရိၣ်မဲဝဲဒၣ် ကယဲၢ်ပှၤလၢအဒုးဝဲဒၣ် ပယီၤသုးမီၤစိရိၤတဝဲ. ဒီးဖဲန့ၣ်တဝဲန့ၣ်နီၤ ပယီၤကလုာ်ဒူၣ်လၢအဒုးထီဒါဝဲဒၣ် ပယီၤသုးမီၤစိရိၤဝဲအံၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ MRDA အဒ့ဝဲအံၤ. ဒီးလၢခံတဝဲန့ၣ်နီၤ ဆီတလဲကဒါက့ၤဝဲဒၣ်လၢ BNRA အခီပညီစံးတၢ်န့ၣ် Burma National Revolutionary Army နီၤ, ဗမာအမျိုးသားတော်လှန်ရေးတပ်မတော် နီၤ, ပယီၤကလုာ်တၢ်ပၢၢ်ဆၢအသုးမုၢ်နီၤ က့ၤကိးက့ၤဒၣ်ဒ်န့ၣ်. ဒီးပယီၤကလုာ်အတၢ်ပၢၢ်ဆၢသုးမုၢ်လၢအဒုးထီဒါဝဲဒၣ် မင်းအောင်လှိုင် ဝဲအံၤန့ၣ် ပှၤလၢအတီခိၣ်ရိၣ်မဲအီၤန့ၣ် မ့ၢ်ဒၣ်ဘိၣ်နဂါတဝဲနီၤ. ဒီးဘိၣ်နဂါတဝဲန့ၣ်နီၤ အါတက့ၢ်န့ၣ် ပသ့ၣ်ညါဝဲဒၣ်လၢ အမံၤဟူသၣ်ဟူဝဲဒၣ်နီၤ လၢ ယ့မၤပ့ၤ district ဖဲန့ၣ်မ့ၢ်ဂ့ၤနီၤ, ဒီး လၢကီၢ်ပယီၤတၢ်ခၢၣ်သးနီၤ လၢအအိၣ်ဝဲဒၣ်လၢ ပတဲတၢ်လဲၣ် ပလဲ township အဖဲန့ၣ်သ့ၣ်တဖၣ်တဝဲနီၤ. ဘၣ်ဆၣ်ဒီးနီၤ တတူၢ်ကလာ်တဝဲန့ၣ်နီၤ တၢ်ကစီၣ်ဟူထီၣ်သးလီဝဲဒၣ် လၢအမ့ၢ်ဝဲဒၣ် လၢ February 18 သီအနံၤတဝဲန့ၣ် ဘိၣ်နဂါဝဲအံၤန့ၣ် ဟဲက့ၤဟ့ၣ်လီၤက့ၤဝဲဒၣ်အသးလၢ sorry ဟဲက့ၤဟ့ၣ်လီၤက့ၤအသးလၢ မင်းအောင်လှိုင် အစုပူၤဒၣ်ဝဲနီၤ. အဃိန့ၣ် အဝဲတၢ်ဟဲက့ၤဟ့ၣ်လီၤသးတဘျီညါအံၤန့ၣ်နီၤ ပယီၤသုးမီၤစိရိၤတဝဲန့ၣ် လဲၤပိာ်စိာ်ဝဲဒၣ်အဝဲသ့ၣ်လၢကဘီယူၤနီၤဆိဒံးနီၤ, လဲၤပိာ်စိာ်ဝဲဒၣ်လၢကဘီယူၤ ဒီးတဲဝဲဒၣ်ဟဲက့ၤန့ၣ် မ့ၢ်ပှၤဂၤ 20 ဧါနီၤ, ခဲလၢာ်န့ၣ် တဲဝဲဒၣ်အိၣ်ဝဲဒၣ်အဂၤ 50 မ့ၢ်နီၤ, နာ်က့သ့ၣ် ဟဲက့ၤန့ၣ် ဟဲက့ၤ ပှၤက့ၤဆှၢကဒါက့ၤလၢ ပှၤဟဲက့ၤဆှၢကဒါက့ၤလၢအဝဲန့ၣ် ပလဲ township ဟီ မ့ၢ်ပှၤက့ၤ ပယီၤသုး ဟဲက့ၤကိးကၠီၤန့ၣ် အဂၤ 20 ဧါနီၤ, ဘျီဒ်န့ၣ် အဂၤ 20 ကျါန့ၣ်နီၤ ပာ်ဃုာ်ဝဲဒၣ်အမါခံဂၤ, အမါခံဂၤနီၤ. အဃိန့ၣ် လၢအခီၣ်ထံးဂၤန့ၣ်နီၤ အဝဲ တဲလီၤဝဲဒၣ်သးဂ့ၤမးနီၤ, တဲဒၣ်လၢအဝဲန့ၣ် သးတမ့ၢ်ပှၤလၢမၤအီၣ်ဒၣ်လၢထံဖိကီၢ်ဖိအဖီခိၣ်ဘၣ်နီၤ, သးကဒုးဝဲဒၣ်သုးမီၤစိရိၤဝဲအံၤနီၤ တုၤလၢအကတၢၢ်နီၤ, သးတမ့ၢ်ပှၤလၢယိၤကဒါဘီဘၣ်ဒ်ဒ်ဘၣ် တဲဒၣ်ဂ့ၤမးနီၤ, တဲဒၣ်ဂ့ၤသပှၢ်တၢၢ်လီၤနီၤ, တဲဒၣ်လၢသုမ့ၢ်ထံၣ်ဝဲဒၣ် data နီၤ, တၢ်ဂ့ၢ်တၢ်ကျိၤလၢသးမၤအၢမၤနးပှၤထံဖိကီၢ်ဖိဧါ မနုၤမတၤသ့ၣ်န့ၣ်နီၤ သုတီၣ်ဖျါထီၣ်ခဲလၢာ်ခဲဆ့နီၤ. ဘၣ်ဆၣ်ဒီးနီၤ ဘိၣ်နဂါဝဲအံၤန့ၣ်နီၤ အဟဲက့ၤဟ့ၣ်လီၤသးန့ၣ် ခီဖျိလၢအတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်ဒီး NUG ဒၣ်ဝဲနီၤ. ဒီးဘၣ်မနုၤဃိလဲၣ်နီၤ လၢ January 9 သီ 2026 ဒၣ်ဝဲန့ၣ်နီၤ PDF လၢအအိၣ်ဝဲဒၣ်လၢ NUG အဖီလာ်ဒၣ်ဝဲနီၤ အဝဲသ့ၣ်လဲၤနုာ်လီၤ ပတဲတၢ်လဲၣ် raid ဝဲဒၣ်မ့ၢ်နီၤ, လဲၤနုာ်လီၤဒုးခးဝဲဒၣ်လၢ ဘိၣ်နဂါသ့ၣ်အစခါမ့ၢ်နီၤ, BNRA အစခါလၢအိၣ်ဝဲဒၣ်လၢပလဲ township ဖဲန့ၣ်ဒၣ်ဝဲနီၤ, လၢစကဲနီၤ တၢ်လီၢ်ဖဲန့ၣ်ဒၣ်ဝဲ. ဒီး NUG တဲဝဲဒၣ်လၢပှၤကမျၢၢ်ဒၣ်ဝဲန့ၣ် ကအုကစွါဝဲဒၣ်လၢ BNRA ဒၣ်ဝဲန့ၣ် ဃ့န့ၢ်ဆူၣ်ဝဲဒၣ်ပှၤကျိၣ်ပှၤစ့ ဂုာ်န့ၢ်ဝဲဒၣ်ပှၤကျိၣ်ပှၤစ့နီၤ, အိၣ်ဝဲဒၣ်ဒီး စံးဝဲဒၣ် gate မ့ၢ်နီၤ, ဒ်သိးပတုာ်ဝဲဒၣ်ပှၤလဲၤတၢ်က့ၤတၢ်ဖိသ့ၣ် မ့ၢ်ဝံၤန့ၣ်နီၤ ဃ့ဝဲဒၣ်အကျိၣ်အစ့သ့ၣ်တဖၣ်ဒၣ်ဝဲနီၤ. ဒီးတချုးဒ် အဝဲဟဲက့ၤဟ့ၣ်လီၤသးဒံးဘၣ်န့ၣ်နီၤ တၢ်ကစီၣ်ဟူထီၣ်သးလီၤစ့ၢ်ကီးဝဲဒၣ်လၢ ဘိၣ်နဂါဝဲန့ၣ်နီၤ အမၤတရီတပါဝဲဒၣ်ပှၤပိာ်မုၣ်သ့ၣ်မတၤသ့ၣ်နီၤ. ဒီးတၢ်သ့ၣ်တဖၣ်န့ၣ် ယဆိကမိၣ်အနီၢ်ကီၢ်လီၤ. ဘၣ်မနုၤဃိလဲၣ်, နကွၢ်စၢ်ဝဲလၢအပိာ်စၢ်န့ၣ် ဟဲက့ၤစံးဝဲဒၣ်ဒီးအမါခံဂၤ, ဒီးအမါခံဂၤန့ၣ် ကဲအမါလၢကျဲစၢ်လဲၣ်န့ၣ် ပကကွၢ်ဝဲဒၣ်နီၤ. ဒီးခဲအံၤန့ၣ် ပကွၢ်ဆိဝဲဒၣ်လၢတဲဝဲဒၣ်နီၤ February 18 သီ 2026 တဝဲန့ၣ်နီၤ State Security and Peace Commission နီၤ အဝဲန့ၣ် SSPC နီၤ လၢအဘၣ်ဃးဝဲဒၣ်လၢ မင်းအောင်လှိုင် တပၤတဝဲနီၤ အတၢ်ကစီၣ်သန့တဝဲန့ၣ် report ထီၣ်ဝဲဒၣ်လၢ ဘိၣ်နဂါဒီးအဟံၣ်ဖိဃီဖိတဖၣ်န့ၣ်နီၤ အဝဲန့ၣ် တပ်မတော် အဝဲ helicopter တဝဲန့ၣ် လဲၤပိာ်ကၠိဝဲဒၣ်အီၤ လၢအဝဲသ့ၣ် ဟ့ၣ်လီၤက့ၤဝဲဒၣ်သးနီၤ လက်နက်ချဝဲဒၣ်နီၤ ဒီးတဲဝဲဒၣ်ပာ်ဝဲဒၣ် 150 နီၤ အဝဲန့ၣ်တမ့ၢ်ဘၣ်, မ့မ့ၢ်ဝဲဒၣ်လၢအဝဲအပှၤနီၤ အဂၤ 150 အီၤဒ်န့ၣ်နီၤ PDF လၢအအိၣ်ဝဲဒၣ်လၢ NUG အဖီလာ်ဒၣ်ဝဲက့ၤကိးဝဲဒၣ်နီၤ, မ့ၢ်က့ၤကိးမ့ၢ်က့ၤဖီၣ်အီၤဒ်န့ၣ် တဆဲးတလဲဘၣ်, ဘၣ်ဆၣ်ဒီး က့ၤအိၣ်ဝဲဒၣ်လၢ PDF လၢ NUG တကပၤဖီလာ်ဒၣ်ဝဲနီၤ. ဒီးတၢ်စံးဝဲဒၣ်နီၤ ဘိၣ်နဂါဝဲအံၤန့ၣ် NUG လူၤဖီၣ်ဝဲဒၣ်လၢတၢ်မူတၢ်ရၤနွံခါနီၤ, criminal case against ဘိၣ်နဂါမ့ၢ်နီၤ, အိၣ်ဝဲဒၣ်နွံခါပာ်ဃုာ်ဝဲဒၣ်လၢ အမၤတရီတပါ ပိာ်မုၣ်ပိာ်မၢၤ, ဒီးအခးသံဝဲဒၣ် PDF fighter နီၤ, ဒီးအဃ့ဝဲဒၣ်ပှၤကျိၣ်ပှၤစ့ဒ်န့ၣ်သ့ၣ်တဖၣ်နီၤ. အဃိန့ၣ် NUG Ministry of Defense နီၤ, NUG တၢ်ဒီသဒၢ ပှၤဘၣ်မူဘၣ်ဒါတဝဲန့ၣ် တဲဝဲဒၣ်လၢ မ့မ့ၢ်ဝဲဒၣ်လၢ ဘိၣ်နဂါအပျဲၢ်နီၤ, လၢအတၢ်ကမၣ်သအိၣ်သ့ၣ်တဖၣ်အီၤဒ်န့ၣ်နီၤ နုာ်လီၤဝဲဒၣ်လၢ PDF လၢအဝဲသ့ၣ်အဖီလာ်သ့လီၤ. ဒီးအနီၢ်ကီၢ်န့ၣ် လီၤဂာ်လၢ NUG ကဖီၣ်ဒီးအဝဲဟဲဂဲၤထၢၣ်စံၣ်ဒီးဟဲက့ၤဟ့ၣ်လီၤသးနီၤ. ယတၢ်ဆိကမိၣ်န့ၣ်ကဘၣ်မ့ၢ်ဒ်အံၤ, တၢ်လၢဘိၣ်နဂါဝဲအံၤန့ၣ် တမ့ၢ်ပှၤမုၢ်ပှၤနီၢ်ဘၣ်, လၢခီၣ်ထံးလံၤလံၤနီၤ, ကစံၣ်ဃုာ်လၢပှၤဆူးပှၤကျါ အသွံၣ်ကိၢ်ထံကကိၢ်ဝဲဒၣ်တပျၢ်လီၤ. ဘၣ်ဆၣ်ဒီးတမ့ၢ်ပှၤတဂၤလၢအအဲၣ်ဝဲဒၣ်တၢ်ပၢၢ်ဆၢဘၣ်, တမ့ၢ်ပှၤတဂၤလၢအအိၣ်ဒီးသးကျၢၤမူဆူလၢအကပၢၢ်ဆၢတၢ်လၢအပယီၤကလုာ်ဒူၣ်အဂီၢ်ဘၣ်. အဝဲန့ၣ်ဖျါလီၤတံၢ်လီၤ. ဒီးဖဲအံၤဒၣ်ဝဲန့ၣ်နီၤ လၢအဝဲတၢ်ဟဲက့ၤနုာ်ဝဲအံၤန့ၣ်နီၤ ကွၢ်နီၤ, တဲဒၣ်နီၤ ဘိၣ်နဂါဟဲက့ၤနုာ်လီၤန့ၣ်နီၤ ပာ်ဃုာ်ဒၣ်ဒီးအမါခံဂၤနီၤ, တဲဒၣ်ခဲလၢာ်ခဲဆ့န့ၣ် အမါန့ၣ်အိၣ်ဝဲဒၣ်ယဲၢ်ဂၤညါ. အဃိန့ၣ် ကီၢ်ပယီၤနီၤ တၢ်ပှၤတၢ်မၤတၢ်အါလၢတၢ်ဒုးတၢ်ယၤဆူၣ်တဘၢဘၢညါနီၤ, နမါယဲၢ်ဂၤညါန့ၣ်နီၤ နမံကချုးဒံးကီးက့ၤဧါမ့ၢ်ဧါနီၤ. အဃိန့ၣ် ပှၤညီတဂၤအမုၢ်နီၢ်အတမုၢ်တနီၢ်ဧါန့ၣ်နီၤ နတယာ်ဘၣ်လီၤလၢအကသကဲးပဝးလၢအပာ်ဖျါထီၣ်ဝဲဒၣ်နီၤ. ဒီးအဝဲသ့ၣ်န့ၣ်နီၤ ဘိၣ်နဂါလၢအမ့ၢ်ဝဲဒၣ် BNRA အခိၣ်နီၤ, ဘိၣ်နဂါဝဲအံၤန့ၣ် အမံၤန့ၣ်ကဲဒၣ် နိုင်လင်း နီၤ, ဘၣ်အၢသံ နိုင်လင်း နီၤ, နဘၣ်ကိးလၢထီကလဲာ် နိုင်လင်း နီၤ, တမ့ၢ်ပယိၤ နိုင်လင်း ဘၣ်နီၤ. ဒီးထီကလဲာ် နိုင်လင်း ဝဲအံၤန့ၣ်နီၤ အဝဲသ့ၣ်ဆီလီၤဝဲဒၣ်အလီၢ်လၢ စကဲတဲ လၢ ပုလဲမြို့နယ် ဖဲန့ၣ်ဒၣ်ဝဲနီၤ. ဒီးအဝဲဟဲက့ၤဟ့ၣ်လီၤဝဲဒၣ်အသးနီၤ, အမါခံဂၤဒီးဟံၣ်ဖိဃီဖိသ့ၣ်တဖၣ်ပာ်လီၤဝဲ ပာ်ဃုာ်ဝဲဒၣ်နီၤ, လၢ February 18 သီအနံၤဒၣ်ဝဲနီၤ. ဒီးအဝဲန့ၣ် NUG နုာ်လီၤဖီၣ်နီၤ, ဒီးအဝဲဂဲၤထၢၣ်စံၣ်ဝဲဒၣ်နီၤ, စံၣ်ဝဲန့ၣ် ပာ်ဃုာ်စ့ၢ်ကီးဒီးပှၤပိာ်မုၣ်အဂၤ 20 ညါ, မ့ၢ်အကဲပိာ်မုၣ်ကရၢခိၣ်ဧါ, မ့ၢ်အကဲ သုးခိၣ်သုးနၢ်လၢအဒုးတၢ်တမ့ၢ်ဧါ, စံၣ်ကၠီၣ်လၢပိာ်မုၣ်အဂၤဒီဒူၣ်ညါနီၤ, ပိာ်မုၣ်အဂၤ 20 ညါနီၤ, ဒီးပိာ်မုၣ်အဂၤ 20 ဝဲအံၤန့ၣ် မ့ၢ်ဝဲဒၣ်အဟံၣ်ဖိဃီဖိဧါနီၤ, အဘူးတံၢ်ဆွေမျိုးဧါဒ်န့ၣ် ပှၤတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးနီၤ အမါအီၤဒ်န့ၣ်နီၤ တဲဒၣ်အိၣ်ဝဲဒၣ်ခံဂၤနီၤ, တဲဒၣ်အကၠီၣ်တၢ်မနုၤမးတချုးဘၣ်နီၤ, အဟဲစံၣ်ထီၣ်ဝဲဒၣ်ဒ်န့ၣ်လီၤ. ဒီးအမါန့ၣ်နီၤ တမ့ၢ်ဝဲဒၣ်အမါလၢအဖိးသဲစးဘၣ်တကးဒံးဘၣ်နီၤ, ပိာ်မုၣ်လၢအကိးဒီးအမၤတရီတပါဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်လီၤနီၤ. ဒီးအမါခံဂၤဝဲအံၤန့ၣ်နီၤ တဂၤန့ၣ် အမါတၢတဂၤန့ၣ် မ့ၢ်ဝဲဒၣ်လၢ နွဲၣ်ရှောက်ကျေးရွာ နီၤ, နွဲၣ်ရှောက်သဝီ, ဒီးအမါဝဲအံၤန့ၣ် မ့ၢ်ဝဲဒၣ် ကြံ့ခိုင်ရေးပါတီ နီၤ, ပါတီလၢအဆီၣ်ထွဲဝဲဒၣ် ပယီၤသုးမီၤစိရိၤ လၢအမံၤမ့ၢ်ဝဲဒၣ် မြတ်သူဝင်း, ဒီးအမါခံဂၤတဂၤန့ၣ် အမံၤမ့ၢ်ဒၣ် အံအံထ့, ဒီးအံအံထ့န့ၣ်နီၤ တမ့ၢ်ဝဲဒၣ် အမ့ၢ်ဝဲ အံအံထ့န့ၣ် အမ့ၢ်ဝဲဒၣ်ပှၤအဂၤအမါတဝဲ, ဒီးအဂုာ်န့ၢ်ဆူၣ်ဝဲဒၣ်နီၤ, တဲဒၣ်ဖီၣ်န့ၢ်ဝဲဒၣ် အံအံထ့အဝၤလၢအမံၤမ့ၢ်ဒၣ် ပြည့်ဖြိုး, ဘျီဒ်န့ၣ် တဲဝဲဒၣ်လၢအမ့ၢ်ဒၣ် ဒလန် နီၤ, အခီပညီစံးတၢ်န့ၣ် တဲဒၣ်မ့ၢ်ဒၣ်ပှၤလၢ အဆှၢဝဲဒၣ်တၢ်ကစီၣ်လၢပယီၤသုးမီၤစိရိၤအအိၣ်နီၤ, ဘျီမၤသံကွံာ်ဒၣ်ပှၤဝၤ, မ့ၢ်ဝံၤဒ်န့ၣ် ဟံးန့ၢ်က့ၤဒၣ်ပှၤမၤ, အဃိန့ၣ် ထီကလဲာ်နၢ်လ့ဝဲဖးဘၣ်အၢညါနီၤ, အဃိန့ၣ် တကးဒံးဘၣ်န့ၣ်နီၤ လၢ NUG ဖီလာ်နီၤ, ဝဲန့ၣ်သုးကျိၤတခါ အပှၤကွဲးလံာ်လၢအမံၤမ့ၢ်အထဲမြစော်နီၤ, ထဲထဲစ့ၢ်ကီးန့ၣ်နီၤ, ကဲစ့ၢ်ကီးဒၣ်အဝဲအမါသၢဂၤတဂၤနီၤ, အဝဲန့ၣ် ပိာ်မုၣ်ဝဲအီၤဒ်န့ၣ် လၢအခီၣ်ထံးန့ၣ် အဝၤကဲဒၣ်ဘိၣ်သးမနံၣ်, အဝၤတမ့ၢ်ဘၣ်နီၤ, အိၣ်ဝဲဒၣ်လၢ ဘိၣ်သးမနံၣ်အဖီလာ်မ့ၢ်နီၤ, မ့ၢ်သုးခိၣ်ရှဲအမံၤကန့ၣ်မ့ၢ်နီၤ, ဘျီဒ်န့ၣ်နီၤ ကိးဝဲဒၣ်ဒီး ဒုးကဲထီၣ်ဝဲဒၣ်လၢအမါတဝဲနီၤ, ဒီးထဲမြစော်န့ၣ်နီၤ လၢ 2024 အပူၤန့ၣ် မန္တလေး နန်းတွင်း ဖဲန့ၣ်တဝဲန့ၣ် အမ့ၢ်ဝဲဒၣ် အဖိအိၣ်ဝဲဒၣ်တဂၤနီၤ, အဖိအိၣ်ဝဲဒၣ်တဂၤနီၤ, ဒီးဖဲလၢအဖိအိၣ်ဖျဲၣ်အဆၢကတီၢ်န့ၣ် အဝဲလဲၤကွၢ်ဝဲက့ၤနီၤ, မ့ၢ်အတၢ်ကဲအဖိဃီနီၤ, အဃိန့ၣ် ထီကလဲာ်နၢ်လ့လၢတၢ်ကိးလၢနဂါဝဲအံၤန့ၣ်နီၤ, အဝဲမၤတရီတပါစ့ၢ်ကီးဒၣ်ပိာ်မုၣ် 16 နံၣ် အဝဲန့ၣ်ဖိန့ၣ်ခံဂၤနီၤ, ဒီး သဝီတဖျၢၣ်န့ၣ်ယါ အဝဲမၤတရီတပါဝဲဒၣ် ပှၤပိာ်မုၣ်တဂၤလီၤနီၤ, တဲဒၣ်အမါန့ၣ်နီၤ အိၣ်ဝဲဒၣ်ယဲၢ်ဂၤညါ, ပိာ်မုၣ်လၢအမၤတရီတပါန့ၣ် ကအိၣ်ဆံးအါလဲၣ်အီၤဒ်န့ၣ် တသ့ၣ်ညါလၢၤဘၣ်. အဃိန့ၣ် ပှၤလၢအတမူတနီၣ်ဒံးအိၣ်ဒီဒူၣ်နီၤ, ဟံးန့ၢ်ဝဲဒၣ်အမံၤလၢတၢ်ပၢၢ်ဆၢဖီလာ်နီၤ, ပှၤဒ်သ့ၣ်တဖၣ်န့ၣ် မုၢ်ဆ့ၣ်မုၢ်ဂီၤန့ၣ် အတကျၢၤသံဘၣ်နီၤ, လၢတၢ်ဒုးတၢ်ယၤသ့ၣ်ကဲထီၣ်န့ၣ် အဝဲသ့ၣ်လဲၤနုာ်လီၤ ဟံးန့ၢ်လီၤ ဟံးန့ၢ်ကျဲ ဟံးန့ၢ်မံၤသၣ်နီၤ, ဘၣ်သ့ၣ်ဒုးတၢ်ယၤတၢ်ဒီးမံၤထီၣ်ကီတဘျီခံဘျီဒ်န့ၣ်နီၤ, ပာ်ကိၢ်ထီၣ်သး ပာ်မၢၢ်ထီၣ်သး ပာ်အၢထီၣ်သးနီၤ, ဆိကမိၣ်လၢအအိၣ်ဒီးအစိကမီၤမနုၤမတၤ ကွၢ်လၢအဘၣ်သးမၤန့ၣ်မၤကြီ, အဃိန့ၣ် ယနာ်သပှၢ်တၢၢ်လၢပှၤလၢတၢ်ကိးလၢနဂါတဒုအံၤ လၢအမ့ၢ်ဝဲဒၣ် နၢ်လ့နီၤ, နၢ်လ့ဝဲအံၤန့ၣ် ပှၤဝဲအံၤန့ၣ် မၤတရီတပါပိာ်မုၣ်ဒီဒူၣ်န့ၣ်လီၤတံၢ်, ဒီးပှၤဝဲအံၤန့ၣ်နီၤ မၤဆူၣ်မၤကိၢ်မၤအၢမၤနးဝဲဒၣ် ပှၤကမျၢၢ်န့ၣ်လီၤတံၢ်, အဃိန့ၣ် အဝဲဟဲက့ၤဟ့ၣ်လီၤသးဝဲန့ၣ် လၢမနုၤဃိလဲၣ်, ခီဖျိလၢအမၤတၢ်တမ့ၢ်တတီဘၣ် ဒီးဘၣ်တၢ်လူၤဝဲဒၣ်လၢ NUG, အဃိန့ၣ် တူၢ်ဝဲအတၢ်ကမၣ်တဘူၣ်ဘၣ်ဒီး ဟဲက့ၤဟ့ၣ်လီၤအသး, ဟဲက့ၤဒိးလီၤက့ၤအခံမ့ၢ်နီၤ, အဃိန့ၣ် ပှၤဒ်သ့ၣ်တဖၣ်ဒ် မ့ၢ်အဝဲဟဲက့ၤဟ့ၣ်လီၤသးကအံၤဘၣ်န့ၣ်န့ၣ် ကဟ့ၣ်လီၤဝဲဒၣ် တၢ်ခူသူၣ်သ့ၣ်ခဲလၢာ်ခဲဆ့, လၢအဝဲဟဲက့ၤဟ့ၣ်လီၤသးဝံၤန့ၣ်ယါ, ပယီၤသုးလဲၤထီၣ်ဆှၢလီၤဝဲဒၣ်နီၤ အစ့ၢ်ကူၣ်မ့ၢ်ဂ့ၤနီၤ, လဲၤထီၣ်ဆှၢအါထီၣ်ဝဲဒၣ်သုးတၢ်ပီးတၢ်လီ သုးတၢ်အီၣ်တၢ်အီ လဲၤကွံာ်လီၤမ့ၣ်ပိၢ်သ့ၣ်မတၤသ့ၣ်န့ၣ်နီၤ, ခဲလၢာ်ခဲဆ့န့ၣ် ခွံဘျီညါ, အဃိန့ၣ် သ့ၣ်စးဖးအီၤနီၤ လီၤပျံၤသပှၢ်လီၤနီၤ ဒီပုၢ်ဝဲၢ်နီၤ, ပှၤလၢအတၢ်စံးတၢ်ကတိၤ ပှၤနီၢ်န့ၣ် စံးတၢ်ကတိၤတၢ်သ့မး, ဘၣ်ဆၣ်ဒီးဒ်အတဲဝဲဒၣ်အသိးန့ၣ် တအိၣ်မူဝဲဘၣ်န့ၣ် အိၣ်ဒီဒူၣ်, ဒီးနၢ်လ့ဝဲအံၤန့ၣ်နီၤ မ့ၢ်ဝဲဒၣ်သဲသ့ၣ်လီၤနီၤ, ယဆိကမိၣ်တလိၣ်ဘၣ်ကိးလီၤလၢဘိၣ်နဂါဘၣ်နီၤ, နဘၣ်ကိးလၢထီကလဲာ်နီၤ, အဝဲန့ၣ် ထီကလဲာ်တဘိအတၢ်အိၣ်မူအဂ့ၢ်, ဒီးတမ့ၢ်လၢပစံးဝံစါကီၢ်ပယီၤတၢ်အိၣ်သးထဲန့ၣ်ဘၣ်, ဘၣ်ဆၣ်ဒီး ယဆိကမိၣ်တၢ်ခဲအံၤလီၤစံးဝံစါ ကအိၣ်ဝဲဒၣ်အါမး, ပှၤလၢဟံးန့ၢ်အမံၤလၢတၢ်ပၢၢ်ဆၢဖီလာ်ဝံၤ မၤတရီတပါကမျၢၢ် မၤတရီတပါပိာ်မုၣ်ပိာ်မၢၤန့ၣ် အိၣ်ဝဲဒၣ်ဒီဒူၣ်နီၤ, ပှၤဒ်န့ၣ်သ့ၣ်တဖၣ်န့ၣ် အိၣ်ဒီဒူၣ်နီၤ, အဃိန့ၣ် ကဲဒီပုၢ်ဝဲၢ် တဟါညါအံၤန့ၣ် ဘၣ်ဃးဝဲဒၣ်ထီကလဲာ်တဘိအဂ့ၢ်, ဟ့ၣ်ယၤ thumbs up ကွဲးလီၤ comment subscribe လၢ The Karen Post YouTube channel ဖီလာ်, follow ဝဲဒၣ် Facebook page န့ၣ်တက့ၢ်. တၢ်ဘျုးကိးဂၤဒဲး.